ဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်မူဒံးပဝဲဒၣ်သ့ၣ်တဖၣ် လၢတနံၤညါအံၤစ့ၢ်ကီး ပကမူဒီးလဲၤက့ၤဖံးမၤအိၣ်ဆိးအီၣ်အီ ဒီးဒိၣ်ကတၢၢ်လၢမုၢ်ဂီၤအံၤ ပဖုသံနီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်လၢ လါထီၣ်ကဒီးအသီတလါ လၢအမ့ၢ် လါအီကူးဝဲအံၤစ့ၢ်ကီးန့ၣ် ပကမၤလိဝဲဒၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒီတလါညါဘၣ်နီၤ. ဒီးဖဲန့ၣ်န့ၣ် ယကွၢ်န့ၣ်ခဲလၢာ်ခဲဆ့ တၢ်ဆၢကတီၢ်န့ၣ် အိၣ်ဝဲဒၣ်ယဲၢ်နွံ, ယဲၢ်နွံအဃိန့ၣ်ဒီး ယပာ်လီၤယသးလၢပကမၤလိသကိးတၢ်ဂ့ၢ်အံၤ, နီၢ်နီၢ်တခီန့ၣ် တၢ်ဂ့ၢ်တခါအံၤန့ၣ် ယဂုာ်ကျဲးစၢးဒီးယဃုနၢ်ပၢၢ်တ့ၢ်ယံာ်ဖးယံာ်ညါလံ, ယံာ်လၢတဘျုးနံၣ်ဖိညါမ့ၢ်နီၤ, ယအဲၣ်ဒိးမၤလိတၢ်ဂ့ၢ်တခါအံၤ, ဒီးယအဲၣ်ဒိးဟံးန့ၢ်သးတၢ်ဂံၢ်တၢ်ဘါ, ဒီးတဘျီလၢ်လၢ်န့ၣ် ယတဲမ့ၢ်နီၤ, ယတဲလၢတၢ်မိၣ်မၤလိယသးတၢ်ဂ့ၢ်အံၤ ဘၣ်ဆၣ်န့ၣ် ဖဲလၢယမ့ၢ်ပာ်လီၤယသးလၢယကမၤန့ၣ် ယဆိကမိၣ်အီၤ ယတၢ်တခါအံၤတထီၣ်ဘးဒံးဘၣ်, တလၢပှဲၤဒံးဘၣ်, ထဲလၢယနီၢ်ကစၢ်ဒၣ်လဲာ်န့ၣ် ယတနၢ်ပၢၢ်လီၤတံၢ်လီၤဆဲးဒံးဘၣ်. အဃိသတးန့ၣ်ဒီး ယတတဲပျ့ၤဘၣ်မ့ၢ်နီၤ, ဘၣ်ဆၣ်အခဲအံၤဒုဒီး ယပာ်လီၤယသး လၢယကမၤလိတၢ်ဂ့ၢ်တခါအံၤ လီၤတံၢ်လီၤဆဲး, လီၤဆီဒၣ်တၢ်ဒုဒီး ပကမၤလိတၢ်ထဲလၢလံာ်စီဆှံအသီတကပၤဘၣ်နီၤ, ခီဖျိလၢတၢ်ဆၢကတီၢ်န့ၣ်အိၣ်ယဲၢ်နွံ, ဒီးဖဲလၢယကွၢ်က့ၤ လံာ်စီဆှံအတၢ်ဘၣ်ထွဲလၢလံာ်တၢ်သးခုကစီၣ်လွံၢ်ဘ့ၣ်, မးသဲ, မၢ်ကူး, လူၤကၣ်, ယိၤဟၣ်, ဖဲန့ၣ်န့ၣ် ဘၣ်ဃးလၢတၢ်ဂ့ၢ်လၢအမ့ၢ်တၢ်ဂ့ၢ်ခိၣ်သ့ၣ်လၢအမ့ၢ် ယ့ၣ်ၡူးမ့ၢ်ပှၤလၢအမၤဘျါပှၤနီၤ, ယ့ၣ်ၡူးမ့ၢ်ပှၤလၢအမၤဘျါပှၤ. စီၤဖဲန့ၣ်န့ၣ် လၢတၢ်ဂ့ၢ်အဖီလာ်န့ၣ် ပအဲၣ်ဒိးမၤလိဝဲဒၣ် ကစၢ်ယ့ၣ်ၡူးခရံာ်မၤဘျါတ့ၢ်တၢ်ဆါအကလုာ်ကလုာ်ဘၣ်နီၤ. ဒီးဖဲန့ၣ်န့ၣ်ဒီး ယဟးဃုဝဲဒၣ်စးထီၣ်လၢ လံာ်မးသဲ, လံာ်တၢ်သးခုကစီၣ်လွံၢ်ဘ့ၣ်အပူၤ, ကယဲၢ်မ့ၢ်တၢ်ဆူးတၢ်ဆါလၢပကစၢ်ယ့ၣ်ၡူးခရံာ် အမၤတၢ်သးခုကစီၣ်, ဒီးမၤဘျါတ့ၢ်ဝဲဘၣ်နီၤ, မၤဘျါတ့ၢ်ဝဲခဲလၢာ်ခဲဆ့ အိၣ်ဝဲဒၣ် 22 မျိုးဘၣ်နီၤ, 22 မံၤဘၣ် တၢ်ဆူးတၢ်ဆါ. စီၤဖဲန့ၣ်န့ၣ် အိၣ်ဝဲဒၣ်ယဲၢ်နွံအဃိသတးန့ၣ်ဒီး ယပာ်လီၤယသးလၢ ပကမၤလိဝဲဒၣ်တနွံန့ၣ် ယဲၢ်မံၤယဲၢ်မံၤဘၣ်နီၤ. ဘၣ်ဆၣ်လၢခံအကတၢၢ်တနွံဒုဒီး ပကက့ၤမၤလိကဒါက့ၤလၢလံာ်စီဆှံအလီၢ်လံၤတခီပၤစ့ၢ်ကီးဘၣ်နီၤ. လံာ်စီဆှံအလီၢ်လံၤတခီပၤစ့ၢ်ကီး ကစၢ်ယ့ၣ်ၡူးခရံာ်မၤဘျါတ့ၢ်, ကစၢ်ယွၤမၤဘျါတ့ၢ်တၢ်ဆါအါမံၤအါမံၤဘၣ်နီၤ. ဘၣ်ဆၣ်တၢ်လၢအလီၤပလိာ်လီၤအသးန့ၣ် ပမၤလိန့ၢ်လၢ လံာ်စီဆှံအသီတခီပၤဒုဒီး ကစၢ်ယ့ၣ်ၡူးခရံာ်မၤဘျါတၢ်ဒ်လဲၣ်ဒ်လဲၣ်, တၢ်ဂ့ၢ်အိၣ်ထီၣ်ဒ်လဲၣ်ဒ်လဲၣ်, ဒီးပဘၣ်ဆူးဘၣ်ဆါန့ၣ် ခီဖျိလၢတၢ်ဂ့ၢ်မနုၤလဲၣ်ဘၣ်. ဘၣ်ဆၣ်မ့မ့ၢ်လၢလံာ်စီဆှံအလီၢ်လံၤတခီပၤဒုဒီး တၢ်ဂ့ၢ်တနီၤန့ၣ် ခီဖျိလၢပတၢ်ကမၣ်အဃိ ပတူၢ်ဘၣ်တၢ်ဆါဒ်သိးအံၤဘၣ်. ကစၢ်ယွၤဒုးတူၢ်ပှၤတၢ်ဆါဒ်သိးအံၤ လၢပကတူၢ်တၢ်အဂီၢ်, လၢပကလဲၤခီဖျိတၢ်လၢခီဖျိပတၢ်ကမၣ်အဃိဘၣ်. အဝဲန့ၣ်ဒုဒီး လံာ်စီဆှံအလီၢ်လံၤတခီပၤ တၢ်ဆူးတၢ်ဆါလၢကစၢ်ယွၤမၤဘျါတ့ၢ်အဖီခိၣ်, တၢ်ဆူးတၢ်ဆါလၢပတူၢ်ဘၣ်အဖီခိၣ်ဘၣ်. ဘၣ်ဆၣ်ပမ့ၢ်ကွၢ်က့ၤလၢလံာ်စီဆှံအသီတခီပၤဒုဒီး မ့ၢ်ဒၣ်တၢ်ခဲလၢာ်န့ၣ် ဒ်သိးလၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်မၤဘျါတ့ၢ်တၢ်န့ၣ် ပထံၣ်ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ဆိကမိၣ်ဘၣ်နီၤ, တချုးလၢပလဲၤလၢတၢ်ဟ့ၣ်ဂံၢ်ဘါအဆိကတၢၢ်တမံၤလၢ ပကမၤလိတၢ်ဆူးတၢ်ဆါအဆိကတၢၢ်တမံၤလၢကစၢ်ယ့ၣ်ၡူးခရံာ်မၤဘျါဒံးဘၣ်န့ၣ်ဒီး ပမ့ၢ်ဆိကမိၣ်ဒီးပတၢ် ပနီၢ်ခိဝဲအံၤဘၣ်နီၤ, ပနီၢ်ခိလၢကစၢ်ယွၤတ့လီၤပှၤ, ဒီးပနီၢ်ခိဝဲအံၤန့ၣ် လံာ်စီဆှံစ့ၢ်ကီးတဲဘၣ်ပှၤ လၢအမ့ၢ်ကစၢ်ယွၤအတၢ်လုၢ်ဟံၣ်ဘၣ်. ဘၣ်ဆၣ် ယအိၣ်မဟါတနံၤန့ၣ်လၢတၢ်တပာ်သူၣ်ပာ်သးအပူၤ, ယနၢ်ဟူဘၣ်သီခါတဂၤ အဝဲ စံၣ်တဲၤတဲလီၤတၢ်ဘၣ်နီၤ, စံၣ်တဲၤတဲလီၤတၢ်ဘၣ်ဃးလၢ ခန္ဓာ ဘၣ်နီၤ, ပနီၢ်ခိနီၢ်ကစၢ်ဝဲအံၤ. ဘၣ်ဆၣ်အဝဲသ့ၣ် အတၢ်စံၣ်တဲၤတဲလီၤဒုဒီးတဲဒၣ်လၢ ပနီၢ်ခိနီၢ်ကစၢ်အံၤန့ၣ် မ့ၢ်ဒၣ်ဟံၣ်ဘၣ်, ဟံၣ်တဖျၢၣ်လၢပအိၣ်အီၤ ပဆိးအီၤလီၤ. ဘၣ်ဆၣ်မ့မ့ၢ်လၢပဝဲ လံာ်စီဆှံဒုဒီး ကစၢ်ယွၤတဲပှၤလီၤတံၢ်လီၤဆဲးလီၤ. ပနီၢ်ခိအံၤန့ၣ်မ့ၢ်ကစၢ်ယွၤအတၢ်လုၢ်ဟံၣ်, ဒီးဘၣ်တၢ်ဒိလီၤအီၤလၢတၢ်လုၢ်ဟံၣ်. ဒီးပမ့ၢ်ကွၢ်အဘူးကတၢၢ်န့ၣ် ပနီၢ်ခိက့ၢ်ဂီၤအံၤမ့ၢ်နီၤ, တၢ်အိၣ်ဝဲဒၣ်အကလုာ်ကလုာ် လၢအဖီခိၣ်အံၤဒီးအိၣ်ဒီး ပဖံးသ့ၣ်တဖၣ်ဘၣ်နီၤ, ပဖံးသ့ၣ်, ဒီးလၢအဖီလာ်တကထြၢန့ၣ် ကအိၣ်ဒီးပသွံၣ်ကျိၤသ့ၣ်တဖၣ်, သွံၣ်သ့ၣ်တဖၣ်, ဒီးအညၣ်သ့ၣ်တဖၣ်, ဒီးအဃံသ့ၣ်တဖၣ်, အဝဲအံၤဒီး တၢ်လၢပဆိကမိၣ်က့ၤတစဲးဖိဘၣ်နီၤ. ဒီးလၢပမ့ၢ်ကွၢ်လၢပခိၣ်ကူဒီး ဒ်သိးပှၤကညီတဂၤ မ့ၢ်သံဆိုရင် ယံာ်န့ၣ် အဘ့ၣ်သ့ၣ်ခဲလၢာ်ခဲဆ့လီၤပအးကွံာ်ဒီးဟးဂီၤကွံာ်လီၤ. စီၤတၢ်လၢအိၣ်တ့ၢ်န့ၣ် အိၣ်တ့ၢ်လီၤခိၣ်ကူလီၤ. ပမဲာ်သးချံန့ၣ်က့ ထွးထီၣ်ခဲလၢာ်ခဲဆ့ဘၣ်နီၤ. စီၤဖဲန့ၣ်န့ၣ် ပမ့ၢ်ဆိကမိၣ်ကွၢ်န့ၣ် တၢ်လၢပခိၣ်အံၤအပူၤအီၤန့ၣ် အိၣ်ဒီးပခိၣ်နူာ်ဖိသ့ၣ်တဖၣ် ဒီးပခိၣ်နူာ်အသွံၣ်ကၠီဖိသ့ၣ်တဖၣ်လၢကလဲၤတၢ်ကမၤတၢ် လၢဒီတဂၤညါပတၢ် ပသွံၣ်ပထံကမၤတၢ်အဂီၢ်, ဒီးပမ့ၢ်ကွၢ်လၢပနီၢ်ခိနီၢ်ကစၢ်ဖဲအံၤဒုဒီး ကအိၣ်ဒီးပနလီသ့ၣ်တဖၣ် ပကလံၤသ့ၣ်တဖၣ် ကၠီကၢၣ်သ့ၣ်တဖၣ် ပပှံာ်ပကဖု တၢ်ခဲလၢာ်ခဲဆ့ဘၣ်နီၤ, လဲၤအသးလၢအဂ့ၢ်အဂီၢ်ဘၣ်လီၤဘၣ်စး, ဘၣ်ဆၣ်သနာ်က့န့ၣ်ဒီး ပှၤကွဲးလံာ်သရၣ်တဂၤတဲဝဲဒၣ် တၢ်လၢပှၤကညီ ပဝဲဒုဒီးပတမ့ၢ်ပှၤ ပကတဲလဲၣ် ကသံၣ်သရၣ်သရၣ်မုၣ်ဘၣ်ဆၣ်ဒီး ယတနၢ်ပၢၢ်ခဲလၢာ်ဘၣ်ဘၣ်နီၤ, ဘၣ်ဆၣ်အဝဲကွဲးတၢ်န့ၣ် မ့ၢ်တၢ်တခါလၢပဖးအီၤဒီးကဲဂံၢ်ကဲဘါ တဲဝဲဒၣ် ပှၤကညီအနီၢ်ကစၢ်ဝဲအံၤန့ၣ် ပကွၢ်လၢတၢ်ချၢသး မ့ၢ်ယိရှင်းဘၣ်ပှၤသနာ်က့န့ၣ်ဒီး လၢတၢ်ညါပူၤန့ၣ် အရမ်းရှုပ်ထွေးတဲ့ဖွဲ့စည်းမှုပေါ့နော်, အိၣ်ဒီးသွံၣ်ထံ အိၣ်ဒီးသွံၣ်ကျိၤ, သွံၣ်ကျိၤန့ၣ်မး အိၣ်အဒိၣ်ဖိ အိၣ်အဆံးဖိ အိၣ်ဘီ သွံၣ်ကျိၤလၢအလဲၤတၢ်လၢပသးအိၣ် သွံၣ်ကျိၤလၢအလဲၤတၢ်လၢခိၣ်နူာ်ခဲလၢာ်ခဲဆ့ဘၣ်နီၤ, ဘၣ်ဆၣ်သနာ်က့ဒီး တၢ်ခဲလၢာ်ခဲဆ့ဝဲန့ၣ်န့ၣ် ဘၣ်စၢဖှိၣ်ထီၣ်အသးမးန့ၣ် ပှၤကညီတဂၤန့ၣ် အိၣ်ဆူၣ်အိၣ်ချ့လၢနီၢ်ခိဘၣ်နီၤ, တၢ်ဝဲန့ၣ်န့ၣ် မ့ၢ်တဘၣ်လိာ်ဘၣ်စး တမံၤဂ့ၤတမံၤဂ့ၤစိၤ အဒိန့ၣ် ပသွံၣ်ပထံမ့ၢ်တလဲၤတုၤလၢပခိၣ်နူာ်စိၤ ပခိၣ်နူာ်ဝဲန့ၣ် ကဘၣ်တၢ်တမံၤမံၤ ဘၣ်သ့ၣ်သ့ၣ်မ့ၢ်ကလံၤကဒိပှၤအံၤ တၢ်မၤအသးဒ်န့ၣ်စ့ၢ်မ့ၢ်ဘၣ်, ဒီးတဘျီဘျီပသွံၣ်ပထံမ့ၢ်တလဲၤတၢ်လၢပစုပခီၣ် ပစုပခီၣ်သ့ၣ်တဖၣ် ခုၣ်ဝဲတဘျီဘျီ ကိၢ်ဝဲတဘျီဘျီလၢတၢ်ဘၣ်အသးဒ်န့ၣ်အဖီခိၣ်စ့ၢ်ကီးန့ၣ် ပပလၢၢ်ဘၣ်လၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်ဘၣ်. ဒီးပမ့ၢ်ကွၢ်အဘူးကတၢၢ်လၢဟံၣ်လၢပအိၣ်တဖျၢၣ်န့ၣ် အညါပူၤန့ၣ် တၢ်ပီးတၢ်လီအိၣ်အါမးလၢပဘၣ်သူအီၤ လၢအရ့ဒိၣ်လၢဟံၣ်ဖိဃီဖိအဂီၢ် ဒူၣ်ဖိထၢဖိအဂီၢ် ဒ်န့ၣ်အသိး လၢပနီၢ်ကစၢ်ဒၣ်ပဝဲလၢအမ့ၢ်ကစၢ်ယွၤအတၢ်လုၢ်ဟံၣ်အံၤစ့ၢ်ကီးန့ၣ် တၢ်လၢအရ့ဒိၣ်န့ၣ်အိၣ်ဝဲဒၣ်အါမးလၢပနီၢ်ခိက့ၢ်ဂီၤအံၤအပူၤ. စီၤပနီၢ်ခိက့ၢ်ဂီၤအံၤအီၤန့ၣ် ကအိၣ်ဆူၣ်အိၣ်ချ့ထီဘိအဂီၢ်ခီန့ၣ် ပကဘၣ်မၤဒ်လဲၣ်, ပကဘၣ်လဲၤဒ်လဲၣ်, ပကဘၣ်အိၣ်ဆိးဒ်လဲၣ်, ပကဘၣ်အီၣ်အီဒ်လဲၣ်န့ၣ် ပကဃုနၢ်ပၢၢ်က့ၤဝဲဒၣ်တၢ်ဂ့ၢ်အံၤ, ဒီးပကမၤဘၣ်ထွဲက့ၤပသး, ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ပမ့ၢ် ဒ်ပမၤလိတ့ၢ်လၢပူၤကွံာ်တလါန့ၣ် ပတၢ်အဲၣ်ကစၢ်ယွၤန့ၣ် ပကပာ်ဖျါထီၣ်လၢကျဲဒ်လဲၣ်, ဒီးပမၤလိတ့ၢ်အီၤတဘီဘၣ်တဘီ, ဒီးအခဲအံၤခီန့ၣ် ဖဲမ့ၢ်က ဒ်ပသရၣ်ဖးဖျါဝဲဒၣ်လၢလံာ်တၢ်ကတိၤဒိအဆၢဒိၣ် 4 အဆၢဖိ 20 တုၤလၢ 22, ယအဲၣ်ဒိးဖးက့ၤလၢခ့ခါကျိာ်တစဲးစ့ၢ်ကီးန့ၣ်လီၤ. တဲဝဲဒၣ်, ယဖိခွါဧၢ, ပာ်သူၣ်ပာ်သးသပှၢ်ပှၢ်လၢတၢ်လၢယစံးဘၣ်နၤန့ၣ်တက့ၢ်. ဒိကနၣ်ယတၢ်ကတိၤတဖၣ်တက့ၢ်. ပျဲအလဲၤပူၤကွံာ်နၤနီတစုတဂ့ၤ. သ့ၣ်နီၣ်ထီၣ်အီၤဒီးပၢၤအီၤလၢနသးကံၢ်ပူၤတက့ၢ်. အဝဲသ့ၣ်ကဟ့ၣ်တၢ်မူဒီးတၢ်အိၣ်ဆူၣ်အိၣ်ချ့ ဆူပှၤတဂၤလၢ်လၢ်လၢအသ့ၣ်ညါနၢ်ပၢၢ်အီၤန့ၣ်လီၤ. ပမ့ၢ်ကွၢ်လၢပယီၤကျိာ်အီၤန့ၣ် ငါ့သား, ငါ့စကားကို နားထောင်လော့။ အကြောင်းမူကား, ထိုတရားစကားကို တွေ့ရသောသူတို့သည် အသက်ရှင်ခြင်း၊ တစ်ကိုယ်လုံးကျန်းမာခြင်းအကြောင်းကို တွေ့ရပြီ။ ဆိုတော့ ဖဲန့ၣ်န့ၣ် ပကတဲလဲၣ် ပမ့ၢ်က့ၤမၤစဲဘူးက့ၤအီၤတစဲးဘၣ်နီၤ လၢပူၤကွံာ်တလါ ပတၢ် ပမၤလိတ့ၢ်တၢ်အဲၣ်ကစၢ်ယွၤအဖီခိၣ်န့ၣ် တၢ်နၢ်ဟူ, တၢ်ဒိကနၣ်, တၢ်မူထွဲမၤထွဲ, ဒီးတၢ်သးတီဒီးယွၤတုၤလၢတၢ်လၢတၢ်ပှဲၤဘၣ်. ဆိုတော့ တၢ်ဝဲန့ၣ်န့ၣ် ကဟ့ၣ်က့ၤပှၤတၢ်အိၣ်ဆူၣ်အိၣ်ချ့လၢကျဲဒ်လဲၣ်ဘၣ်နီၤ. ဆိုတော့ ဖဲအံၤနာ်က့န့ၣ် ကစၢ်ယွၤအကလုၢ်ကထါသိၣ်လိပှၤ, ပမ့ၢ်ဒိကနၣ်ကစၢ်ယွၤအကလုၢ်ကထါ, ပမ့ၢ်ပာ်ပသးလၢယွၤအပူၤလၢလၢပှဲၤပှဲၤ, ဒီးတၢ်အိၣ်မူလၢကစၢ်ယွၤအပူၤမ့ၢ်အိၣ်န့ၣ်ဒုဒီး ပကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါထီဘိ. ဒီးဖဲလၢယဃုနၢ်ပၢၢ်အဆၢကတီၢ်န့ၣ်ဒီး သရၣ်သ့ၣ်တဖၣ် ပှၤကွဲးလံာ်သ့ၣ်တဖၣ်အါဂၤ အဝဲသ့ၣ်တဲဝဲဒၣ်လၢပှၤပနီၢ်ခိအံၤဘၣ်နီၤ, ပနီၢ်ခိအံၤန့ၣ် ဘၣ်မနုၤဃိလၢဘၣ်ဆူးဘၣ်ဆါလဲၣ်န့ၣ် ပှၤကညီတဂၤန့ၣ် ပကတဲလဲၣ် တုၤမ့ၢ်ပသးပှၢ်ထီၣ် အိၣ်ချင်းသေချင်းဘၣ်, ပကသးပှၢ်ထီၣ်ဒီးပကသံလီၤ, အဆၢကတီၢ်မ့ၢ်ဘၣ်န့ၣ် ပကသံလီၤ. ဘၣ်ဆၣ်တချုးလၢပလဲၤတုၤလၢသးပှၢ်ဒီးသံအကတီၢ်ဖဲန့ၣ်န့ၣ် တၢ်လၢအါတက့ၢ် ဒိၣ်ဘၢအသးလၢပပူၤန့ၣ် တၢ်ပာ်ထီၣ်ထီသးဘၣ်, မာန်မာနဘၣ်, ဝံၤဒီး တစ်ကိုယ်ကောင်းဆန်တဲ့စိတ်ဘၣ်, ယတၢ် ယၤတဂၤမး ဒ်န့ၣ်စ့ၢ်မ့ၢ်ဘၣ်နီၤ, ယၤတဂၤမးယဂ့ၤလီၤ, ပကတဲလဲၣ် အထင်တစ်လုံးနဲ့ဘၣ်, ငါပဲကောင်းတယ်, ယၤလီၤယဂ့ၤလီၤ, ပှၤဝဲန့ၣ်တဂ့ၤဘၣ်, ဝံၤဒီးလၢခံတမံၤခီန့ၣ် ပတထံၣ်တၢ်ဂ့ၤဘၣ်ဘၣ်. ပှၤမ့ၢ်မၤတၢ်ဂ့ၤထဲလဲၣ်ထဲလဲၣ်နာ်သက့န့ၣ်ဒီး ပှၤတဂၤန့ၣ် အတၢ်ထံၣ် လၢအတၢ်ဖံးတၢ်မၤအပူၤန့ၣ် ပတထံၣ်တၢ်ဂ့ၤနီတဘျီဘၣ်. စရီတၢ်သ့ၣ်တဖၣ်အံၤန့ၣ် အဝဲတဟ့ၣ်ပှၤတၢ်အိၣ်ဆူၣ်အိၣ်ချ့လၢနီၢ်ခိတကးဘၣ်, လၢနီၢ်သးစ့ၢ်ကီး တဟ့ၣ်ပှၤတၢ်အိၣ်ဆူၣ်အိၣ်ချ့ဘၣ်န့ၣ် ပမၤလိန့ၢ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ဆိကမိၣ်ကွၢ်လီၤတံၢ်လီၤဆဲးန့ၣ် မ့ၢ်ဝဲတီဝဲလီၤ. အဃိသတးန့ၣ်ဒီး ကစၢ်ယွၤအကလုၢ်ကထါနာ်က့ သိၣ်လိပှၤထီဘိနီၤ, ပတၢ်သးထီၣ်န့ၣ် သုတဒုးလီၤနုာ်မုၢ်တဂ့ၤ. ပှၤတဂၤလၢအတၢ်ပာ်သူၣ်ပာ်သးတဘၣ်လီၢ်ဘၣ်စးန့ၣ် အဝဲထီဘိန့ၣ် ဟ့ၣ်က့ၤနၤတၢ်သးတမံဒီးတၢ်သးတမံဝဲအဖီခိၣ်န့ၣ် ဟ့ၣ်က့ၤက့ၤနၤလၢနနီၢ်ခိ နနီၢ်ကစၢ်လၢ အမ့ၢ်ယွၤအတၢ်လုၢ်ဟံၣ်ဝဲအံၤ တၢ်အိၣ်ဆူၣ် တၢ်တအိၣ်ဆူၣ်အိၣ်ချ့ဒၣ်လဲာ်န့ၣ်သ့န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဂီၤညါအံၤန့ၣ် ပကမၤလိဝဲဒၣ် တၢ်ဂ့ၢ်လၢအမ့ၢ် တၢ်ဂ့ၢ်တၢတမံၤလၢကစၢ်ယ့ၣ်ၡူးခရံာ်မၤဘျါတၢ်, မၤဘျါတၢ်ဂ့ၢ် မၤဘျါတၢ်ဆါမနုၤလဲၣ်န့ၣ် တၢ်ဆါလၢအဘၣ်ဃးဒီး ပှၤမဲာ်တထံၣ်တၢ် ပှၤမဲာ်ဘျီၣ် စရီဖဲန့ၣ်န့ၣ် ခဲလၢာ်ခဲဆ့ဒ်န့ၣ် အိၣ်ဝဲဒၣ် ဃုတီၤဘၣ်, ဘၣ်ဆၣ်ပတတဲခဲလၢာ်ခဲဆ့လၢၤဘၣ်, ခီဖျိ ယနာ်လၢပမ့ၢ်ပှၤသ့ၣ်တဖၣ်လၢအဖးတ့ၢ်လံ လံာ်စီဆှံ ဒီးပမၤလိတ့ၢ်လံ. ဘၣ်ဆၣ်လၢတဂီၤအံၤဒုဒီး ပကမၤလိဒၣ် တမံၤခံမံၤလၢပကဟံးန့ၢ်က့ၤ သးအတၢ်ဂံၢ်တၢ်ဘါအဂီၢ်ဘၣ်နီၤ. တၢတမံၤဒုဒီး လၢလံာ်မးသဲအဆၢဒိၣ် 12 အဆၢဖိ 22, လံာ်လူၤကၣ် 11 အဆၢဖိ 14, ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤဘျါဝဲဒၣ်ပှၤမဲာ်တထံၣ် ဒီးပှၤအုၣ်အး, စရီဖဲန့ၣ် ယတတဲအဂ့ၢ်လီၤတံၢ်လီၤဆဲး ဖျိဖျိဖျါဖျါလၢၤဘၣ်. ဒီးခံမံၤတမံၤတခီန့ၣ် လၢလံာ်မးသဲအဆၢဒိၣ် 9 အဆၢဖိ 27 တုၤလၢ 34, ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤဘျါကဒီး ပှၤမဲာ်ဘျီၣ်ခံဂၤ, ဒီးအုၣ်အးကတၢၢ်ပျ့ၤ, လံာ်စီဆှံအတၢ်အိၣ်သးပူၤဘၣ်နီၤ, တၢ်စံးတၢ်ကတိၤလၢ ကွဲးဝဲတဲဖျါဝဲလၢတဒ်သိးဘၣ်. ဘၣ်ဆၣ်သနာ်က့န့ၣ်ဒီး အခီပညီဒုန့ၣ် ယနၢ်ပၢၢ်လၢမ့ၢ်ဒၣ်တၢ်ဒ်တသိးလီၤ. ပှၤမဲာ်ဘျီၣ်ဒီးပှၤတထံၣ်တၢ်, ပှၤအုၣ်အးကတၢၢ်ပျ့ၤ. ဘၣ်ဆၣ်ပှၤသ့ၣ်တဖၣ်အံၤ အတၢ်အိၣ်မူတၢ်လဲၤခီဖျိ ဖဲလၢပဖး ဒီးဖဲလၢပမၤလိတ့ၢ် ကစၢ်ယ့ၣ်ၡူးခရံာ်မၤဘျါတ့ၢ်အီၤ ခီဖျိလၢ ကစၢ်ယ့ၣ်ၡူးခရံာ်တဲဘၣ်အီၤ နနာ်ယၤ, နနာ်လၢယမၤဘျါနၤကန့ၢ်ဧါ. ဒီးအဝဲသ့ၣ်စ့ၢ်ကီးတဲဘၣ်ဝဲဒၣ် ပနာ်နၤလီၤ, ပနာ်လၢနမၤဘျါပှၤသ့လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ထိးဘၣ်အဝဲသ့ၣ်အမဲာ်သၣ်ချံ ဒီးအဝဲသ့ၣ်ထံၣ်ထီၣ်က့ၤတၢ်န့ၣ်လီၤ. ဒီးလၢခံ သၢမံၤတမံၤလၢပကမၤလိန့ၣ် လၢလံာ်မၢ်ကူးအဆၢဒိၣ် 8 အဆၢဖိ 22 တုၤလၢ 26 ဘၣ်နီၤ. ဖဲန့ၣ်န့ၣ်တၢ်လၢ ပထံၣ်အဒိၣ်ကတၢၢ်တမံၤဘၣ်နီၤ. ကစၢ်ယ့ၣ်ၡူးခရံာ်မၤဘျါတၢ်လၢ တၢ်အိၣ်သးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ်တၢ်လၢပမၤလိန့ၢ်ဘၣ်နီၤ. ဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်သံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. ကစၢ်ဧၢ, ပှၤတဂၤအံၤမ့ၢ် အမဲာ်ဘျီၣ်န့ၣ် ခီဖျိလၢအတၢ်ဒဲးဘးအဃိဧါဘၣ်, ခီဖျိလၢအမိၢ်အပၢ်အတၢ်ဒဲးဘးအဃိဧါဘၣ်. ပမ့ၢ်တဲန့ၣ် သူ့ရဲ့အပြစ်ကြောင့် ဒီရောဂါကို ခံစားနေရလားပေါ့, တၢ်သံကွၢ်ဒ်န့ၣ်စ့ၢ်မ့ၢ်ဘၣ်နီၤ. စရီဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဒုဒီးတဲတဘျီဃီလီၤ, တမ့ၢ်ဘၣ်, တမ့ၢ်လၢအဝဲအမိၢ်အပၢ်အတၢ်ကမၣ်အဃိ တၢ်ဒဲးဘးအဃိဘၣ်, တမ့ၢ်စ့ၢ်ကီးလၢအဝဲအတၢ်ကမၣ်အဃိဘၣ်, မ့ၢ်ဒၣ်လၢယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. စီၤတၢ်ကတိၤဖိဝဲန့ၣ်ဘၣ်နီၤ, လၢကစၢ်ယ့ၣ်ၡူးခရံာ်အတၢ်မၤဘျါက့ၤ ပှၤမဲာ်တထံၣ်တၢ်တဂၤ ပကထံၣ်ဘၣ်ဖဲန့ၣ်ဘၣ်နီၤ. စီၤဖဲန့ၣ်န့ၣ်တၢ်လၢ ပမၤလိန့ၢ်ဘၣ်နီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မၤဘျါဝဲဒၣ် ပှၤမဲာ်ဘျီၣ်တဂၤန့ၣ် အကိးဝဲဒၣ်ဆူသဝီအချၢ ဒီးထူးပှဲၤဝဲဒၣ်အမဲာ်ချံဝံၤ ပာ်ထီၣ်အစုလၢအလိၤဒီးသံကွၢ်အီၤ, နထံၣ်တၢ်တမံၤမံၤဧါ. တၢ်ကူစါယါဘျါဒုတဒ်သိးဘၣ်နီၤ. ကစၢ်ယ့ၣ်ၡူးခရံာ်စံးလၢဖဲမုၢ်ကပတဲတ့ၢ် လၢပှၤခံဂၤလၢအမဲာ်ညါန့ၣ် အိၣ်ဒၣ်ကစၢ်ယ့ၣ်ၡူးခရံာ်သံကွၢ်အီၤ နနာ်ယၤ ယနာ်နၤ, ဒီးကစၢ်ယ့ၣ်ၡူးခရံာ်ထိးဘၣ်အမဲာ်ချံဒီးထံၣ်ထီၣ်က့ၤတၢ်. မ့မ့ၢ်အဝဲအံၤတဂၤတခီန့ၣ် ကစၢ်ယ့ၣ်ၡူးခရံာ်ထူးပှဲၤအမဲာ်ချံဝံၤ ပာ်ထီၣ်အစုလၢအလိၤ လၢအမဲာ်သၣ်ချံအလိၤဘၣ်နီၤ. ဒီးကစၢ်ယ့ၣ်ၡူးခရံာ်သံကွၢ်အီၤ, နထံၣ်တၢ်လံဧါ. ဒီးဖဲန့ၣ်ဒုဒီးအဝဲ စးထီၣ်ဒ်သိးလၢအထံၣ်တၢ်ကယီကယီလီၤ. ဘၣ်ဆၣ်တဲဝဲဒၣ် မၤသးဒ်သိးလၢယထံၣ်ပှၤကညီလီၤ. ဘၣ်ဆၣ်သနာ်က့ဒီး တဖျါလီၤဂာ်ဒ်သိးပှၤကညီဒံးဘၣ်ဘၣ်နီၤ, လီၤဂာ်ဒ်သိးသ့ၣ်ထူၣ်သ့ၣ်တဖၣ် လဲၤတၢ်ဟးတၢ်ဟးဝ့ၤဝီၤအသိးလီၤ. ဘၣ်ဆၣ်လၢခံဒုဒီး ကစၢ်ယ့ၣ်ၡူးခရံာ်ပာ်ထီၣ်ကဒါက့ၤအစုလၢအမဲာ်ချံအလိၤအသီတဝီအဆၢကတီၢ်န့ၣ် အဝဲထံၣ်ထီၣ်က့ၤတၢ်ဖျိဖျိဖျါဖျါန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဝဲမ့ၢ်ပှၤသၢဂၤတဂၤလၢ ကစၢ်ယ့ၣ်ၡူးခရံာ်မၤဘျါက့ၤအမဲာ်ချံလၢ ကစၢ်ယ့ၣ်ၡူးခရံာ်အခးထံဘၣ် တၢ်ထူးပှဲၤအမဲာ်သၣ်ချံ ဒီးတၢ်မၤဘျါက့ၤစ့ၢ်ကီးန့ၣ်လီၤ. ဒီးလၢခံလွံၢ်မံၤတမံၤန့ၣ် လၢလံာ်ယိၤဟၣ်အဆၢဒိၣ် 9, လံာ်ယိၤဟၣ်အဆၢဒိၣ် 9 ဖဲန့ၣ်စ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်မၤဘျါစ့ၢ်ကီး ပှၤမဲာ်ဘျီၣ်တဂၤ, ဒီးဖဲန့ၣ်စ့ၢ်ကီးန့ၣ် ဒ်သိးဖဲမုၢ်ကတၢ်အိၣ်သး အဖီခိၣ်ဘၣ်နီၤ. လၢဖဲမုၢ်ကၢၢ်သၢဂၤတဂၤတခီန့ၣ် ဝံသးစူၤနီၤ ကမၤတစဲး, ဖဲမုၢ်ကၢၢ်သၢဂၤတဂၤတခီန့ၣ် ကစၢ်ယ့ၣ်ၡူးခရံာ်ဒုးထုးထီၣ်က့ၤပှၤမဲာ်ဘျီၣ်တဂၤလၢသဝီဘ့ၤသစဲဘၣ်နီၤ, ဘ့ၤသစဲဒၣ်အပူၤ. ဒီးအခဲအံၤတဂၤတခီန့ၣ် ကစၢ်ယ့ၣ်ၡူးခရံာ် အဝဲထံၣ်ဝဲဒၣ်ပှၤမဲာ်ဘျီၣ်တဂၤ, ဒီးဒ်ဖဲမုၢ်ကၢၢ်ယတဲတ့ၢ်အသိး အပျဲၢ်အဘီၣ်သ့ၣ်တဖၣ်သံကွၢ်အီၤ မ့ၢ်လၢအတၢ်ကမၣ်အဃိဧါ, ဘၣ်ဆၣ်ကစၢ်ယ့ၣ်ၡူးခရံာ်တဲဝဲတမ့ၢ်ဘၣ်, မ့ၢ်ဒ်သိးလၢယွၤအလၤကပီၤကအိၣ်ဖျါထီၣ်. ဘၣ်ဆၣ်သနာ်က့နီၤ တၢ်လၢပကထံၣ်ဘၣ်လၢတၢ်လၢယအဲၣ်ဒိးမၤလိမ့ၢ်နီၤ. ဖဲန့ၣ်န့ၣ် အဝဲအမဲာ်ချံ ပမ့ၢ်တဲလၢအဖုၣ်န့ၣ် ကစၢ်ယ့ၣ်ၡူးခရံာ်မၤဘျါအီၤအဃိသတးန့ၣ် အမဲာ်ချံန့ၣ်ထံၣ်ထီၣ်က့ၤတၢ်လံ. ဘၣ်ဆၣ်သနာ်က့န့ၣ်ဒီး ဖဲအံၤန့ၣ် ပှၤဖၤရံၤၡဲ, ပှၤဖၤရံၤၡဲအံၤန့ၣ် တဲဝဲဒၣ် ကိးဝဲဒၣ်ပှၤတဂၤန့ၣ် ကစၢ်လၢအမၤဘျါနၤန့ၣ် နနာ်, အဝဲန့ၣ်မ့ၢ်ကစၢ်တဂၤ, တမ့ၢ် ယတသ့ၣ်ညါအီၤလီၤတံၢ်လီၤဆဲးဘၣ်, ဘၣ်ဆၣ်အဝဲဒုးမၤဘျါယမဲာ်ချံလံ, ဘၣ်ဆၣ်ယနာ်လၢအဝဲမ့ၢ်ဝံတဂၤဘၣ်. ဘၣ်ဆၣ်သနာ်က့နီၤ ဖဲန့ၣ်န့ၣ် ပှၤဖၤရံၤၡဲသ့ၣ်တဖၣ်န့ၣ် တကျေနပ်ဘၣ်ဘၣ်, ပမ့ၢ်တဲလၢပတၢ်ကတိၤန့ၣ် ကစၢ်ယ့ၣ်ၡူးခရံာ်မၤဘျါတၢ်န့ၣ် အဝဲသ့ၣ်တဘၣ်အသးဘၣ်, နဂိၢ်ဒဲးအဝဲသ့ၣ်န့ၣ် ကွၢ်ဝဲဒၣ်ကစၢ်ယ့ၣ်ၡူးခရံာ်နာ်က့တလိၤဘၣ်ဘၣ်. ဖဲန့ၣ်အဆၢကတီၢ်န့ၣ် အဝဲသ့ၣ် မၤဝဲကမဲာ်ကမီၣ်အမျိုးမျိုးဘၣ်နီၤ, ကတိၤဝဲဒၣ်သံကွၢ်ဝဲဒၣ်, သံကွၢ်ဝဲဒၣ်ပိာ်ခွါဖိလၢအဘျါက့ၤတဂၤတကးဘၣ်, သံကွၢ်ဝဲဒၣ်ပိာ်ခွါဖိအမိၢ်အပၢ်, သုဖိဝဲမ့ၢ်နီၢ်ကီၢ်သုဖိဧါ, ဖိတဂၤအံၤန့ၣ် လၢညါန့ၣ် အိၣ်ဖျဲၣ်က့ၤဒဲးန့ၣ် အမဲာ်ချံတထံၣ်တၢ်န့ၣ်မ့ၢ်ဧါ, မ့တမ့ၢ်လီၢ်ပာ်မၤအသးဘၣ်, တၢ်လၢပဆိကမိၣ်အါထီၣ်ဘၣ်နီၤ. ဒီးဖဲန့ၣ်ဒုဒီး မိၢ်ပၢ်သ့ၣ်တဖၣ်ဒုးတဲဝဲလီၤ, မ့ၢ်ပဖိတံၢ်နီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် တၢ်လၢပှၤဖၤရံၤၡဲသ့ၣ်တဖၣ် အတၢ်အိၣ်မူတၢ်လဲၤခီဖျိဘၣ် တထံၣ်တၢ်ဂ့ၤဘၣ်, ပှၤတဒူၣ်န့ၣ် တၢ်ကမၤအသးဒ်လဲၣ်ဒ်လဲၣ်နာ်က့န့ၣ်ဒီး တထံၣ်တၢ်ဂ့ၤလၢအတၢ်အိၣ်မူအပူၤဘၣ်. အဃိသတးန့ၣ်ဒီး ကစၢ်ယ့ၣ်ၡူးခရံာ်ကတိၤတၢ်ဒီးအီၤလၢအဆၢဖိ 41 လၢအကတၢၢ်တဒ့ဘၣ်နီၤ, တဲဝဲဒၣ် သုမ့ၢ်တထံၣ်တၢ်န့ၣ်ဂ့ၤဒိၣ်န့ၢ်ဒံး သုထံၣ်တၢ်ဒံးဘၣ်နီၤ. ဆိုတော့ အခီပညီဝဲန့ၣ်န့ၣ် တဘျီဘျီန့ၣ် ပတၢ်အိၣ်မူပတၢ်လဲၤခီဖျိန့ၣ် ပှၤတဂၤဘၣ်တဂၤအတၢ်မ့ၢ်တၢ်, ဒီးအခဲအံၤစိၤဆၢကတီၢ်တၢ်အိၣ်သး, ပကဘၣ်ထံၣ်တၢ်ဂ့ၤန့ၣ် ကီဒိၣ်မး, ပတထံၣ်ဘၣ်, ပထံၣ်တန့ၢ်စ့ၢ်ကီးဘၣ်. ပကထံၣ်အဂီၢ်စ့ၢ်ကီးန့ၣ် ပဃုတဘၣ်န့ၣ် ကအိၣ်ဝဲ, ဘၣ်ဆၣ်တၢ်ဝဲန့ၣ်န့ၣ် တဟ့ၣ်ပှၤတၢ်အိၣ်ဆူၣ်အိၣ်ချ့ဘၣ်, တဟ့ၣ်ပှၤသးအတၢ်သူၣ်မုာ်သးမုာ်ဘၣ်. လၢတၢ်ဝဲန့ၣ်အဖီခိၣ်န့ၣ် ကစၢ်ယ့ၣ်ၡူးခရံာ်ဒုဒီးသိၣ်လိပှၤလီၤ. သုထံၣ်တၢ်နာ်က့န့ၣ်ဒီး သုတထံၣ်တၢ်န့ၣ်ဂ့ၤဒိၣ်လီၤ. ဆိုတော့ ပတၢ်အိၣ်မူတၢ်လဲၤခီဖျိန့ၣ် တၢ် ပကတဲလဲၣ် ပမဲာ်ချံလၢအထံၣ်တၢ်အံၤန့ၣ် ပကထံၣ်တၢ်လၢအဂ့ၤတကပၤဘၣ်. ပတၢ်ထံၣ်မ့ၢ်တဂ့ၤဘၣ်ဖုးန့ၣ် ပှၤကူစါပှၤသ့န့ၣ် မ့ၢ်ဒၣ်အိၣ်ဒၣ်ထဲကစၢ်ယ့ၣ်ၡူးခရံာ်တဂၤန့ၣ် မ်ပကသ့ၣ်ညါက့ၤစ့ၢ်ကီးန့ၣ်တက့ၢ်. ဒီးလၢခံအကတၢၢ်တမံၤန့ၣ် လၢလံာ်မၤကူးအဆၢဒိၣ် 10 အဆၢဖိ 46 တုၤလၢ 52, ကစၢ်ယ့ၣ်ၡူးခရံာ်မၤဘျါက့ၤ ပှၤမဲာ်တထံၣ်တၢ်တဂၤလၢအမ့ၢ်ဝဲဒၣ် စီၤဘၣ်တံၤမဲ, အဝဲစ့ၢ်ကီးမ့ၢ်ပှၤတဂၤလၢတထံၣ်တၢ် ထီဘိန့ၣ်ဘၣ်ဃ့အီၣ်တၢ်လၢကျဲကပၤ, ဘၣ်ဆၣ်ဖဲလၢအဝဲကိးသတြီဝဲဒၣ်ကစၢ်ယ့ၣ်ၡူးခရံာ်နီၤ, စီၤဒၤဝံးအဖိခွါဧၢ, သူၣ်ကညီၤသးကညီၤယၤ, မၤဘျါဘၣ်က့ၤယၤနီၤ. ဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်မၤဘျါက့ၤအီၤ, ဒီးအဝဲထံၣ်ထီၣ်က့ၤတၢ်, ဒီးအဝဲပိာ်ထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်အခံစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးလၢ ကစၢ်ယ့ၣ်ၡူးခရံာ်မၤဘျါတ့ၢ် ပှၤမဲာ်တထံၣ်တၢ်သ့ၣ်တဖၣ်အံၤဘၣ်. ပှၤမဲာ်တထံၣ်တၢ်သ့ၣ်တဖၣ်အံၤန့ၣ် ကစၢ်ယ့ၣ်ၡူးခရံာ်မၤဘျါတ့ၢ် အတၢ်မၤဘျါန့ၣ် တဒ်သိးဘၣ်. သံကွၢ်ဝဲတၢ်သံကွၢ်အိၣ်, တနီၤနီၤန့ၣ် တသံကွၢ်ဝဲဖဲန့ၣ်န့ၣ် မၤဘျါကွံာ်ဝဲလၢအထိးဘၣ်ဝဲအဃိအိၣ်, ဒီးတနီၤနီၤန့ၣ် တၢ်သံကွၢ်တၢ်မၤတံာ်တာ်မ့ၢ်အိၣ်ထဲလဲၣ်ထဲလဲၣ်ဒၣ်က့ၤအီၤန့ၣ် ကစၢ်ယ့ၣ်ၡူးခရံာ်မၤဘျါတ့ၢ်ဝဲန့ၣ် ပသ့ၣ်ညါဘၣ်. ဒီးစီၤဘၣ်တံၤမဲန့ၣ် လၢအမဲာ်သၣ်ချံကဘျါအဂီၢ်န့ၣ် အဝဲကိးဝဲဒၣ်ကစၢ်ခရံာ် တုၤလၢကစၢ်ခရံာ်နၢ်ဟူ, ဒီးကစၢ်ခရံာ်မၤဘျါက့ၤအီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတနံၤညါအံၤတၢ်အိၣ်မူတၢ်လဲၤခီဖျိဘၣ်နီၤ, လၢပမၤလိဝဲဒၣ်ကစၢ်ယ့ၣ်ၡူးခရံာ်မၤဘျါဝဲဒၣ် ပှၤမဲာ်တထံၣ်တၢ်သ့ၣ်တဖၣ်အံၤ ပဝဲဒုဒီးလၢ ပှၤမဲာ်တထံၣ်တၢ်အကျါဒုဒီး ပတပာ်ဘၣ်, ဘၣ်သ့ၣ်သ့ၣ် ပှၤလၢပအိၣ် ပဘူၣ်တၢ်ဘါတၢ်အကျါ ပှၤလၢအဂံၢ်စၢ်ဘါစၢ်လၢမဲာ်ချံအတၢ်ထံၣ်ဘၣ်သ့ၣ်သ့ၣ်ကအိၣ်ဝဲ, လၢကဘၣ်အီကသံၣ် လၢကဘၣ်ဒီမဲာ်ဒီ လၢကဘၣ်သူကသံၣ်ကသီန့ၣ်ကအိၣ်ဝဲ, ဘၣ်ဆၣ်အတြၢ်တအိၣ်ဘၣ်. ထဲတမံၤန့ၣ် လၢပသးအမဲာ်ချံနီၤ, လၢပသးအမဲာ်ချံန့ၣ် ပကထံၣ်တၢ်ဂ့ၤထီဘိတက့ၢ်နီၤ. လၢပသးအမဲာ်ချံန့ၣ် ပှၤတဂၤအတၢ်မၤဂ့ၤပှၤ, လၢပသးအမဲာ်ချံန့ၣ် ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ကဟုကယာ်ပှၤန့ၣ် ပကထံၣ်အီၤထီဘိ, ဒီးတၢ်အံၤ ပတၢ်အိၣ်မူန့ၣ် ပမ့ၢ်ထံၣ်တၢ်ဂ့ၤန့ၣ် တၢ်ပာ်ထီၣ်ထီသးန့ၣ် ကဟါမၢ်ကွံာ်လီၤ, ကလီၤစှၤကွံာ်လီၤ, အပတီၢ်ကဖုၣ်လီၤကွံာ်လီၤ. ဒီးပထံၣ်တၢ်ဂ့ၤအဖီခိၣ်ဝဲန့ၣ်န့ၣ် ကဒုးသူၣ်မံသးမံက့ၤပသူၣ်ပသး, ဒီးကဟ့ၣ်က့ၤပှၤလၢတခီပၤန့ၣ် ပနီၢ်ခိလၢတၢ်အိၣ်ဆူၣ်အိၣ်ချ့န့ၣ် ပသမၢအီၤလီၤတအိၣ်ဘၣ်စ့ၢ်ကီးန့ၣ်လီၤ. လၢခံကတၢၢ်ယကအဲၣ်ဒိးတဲတၢ်တဲဖိ တၢ်စံးဝဲဒၣ်တဘျီ, ဖုအိၣ်တဂၤ အဝဲ ကိးနံၤဒဲးန့ၣ် အဝဲဘၣ်ဒၢးဝဲဒၣ်ထံ, ဒီးအဝဲမ့ၢ်ဒၢးထံန့ၣ် ဒၢးထံ ဒ်သိးလၢပှၤယီၣ်ထံမ့ၢ်နီၤ, လၢပအိၣ်လၢခိ ပှၤမ့ၢ်ယီၣ်ထံန့ၣ် ပဘၣ်ယီၣ်ထံလၢဘိဖိခံခီခံခီမ့ၢ်နီၤ. ဒီးအဝဲယီၣ်ထံဒီး အဘိန့ၣ် အိၣ်ခံဖျၢၣ်, ဘိလၢဘၣ်ယီၣ်ဝဲအိၣ်ခံဖျၢၣ်, ဒီးဘိလၢအကပၤတဖျၢၣ် လၢအစ့ၣ်တခီန့ၣ် ဘိတဖျၢၣ်န့ၣ် မၤသးအခံဘိထူၣ်ဖျိ, အခံထူၣ်ဖျိ မ့မ့ၢ်လၢဘိလ့တဖျၢၣ်ဒီး အခံတထူၣ်ဖျိဘၣ်. ဒီးအဖုတဂၤန့ၣ် အဝဲန့ၣ် လၢခံနံၣ်အတီၢ်ပူၤမ့ၢ်နီၤ, ခံနံၣ်အတီၢ်ပူၤန့ၣ် အဝဲယီၣ်ဝဲဒၣ်ထံကိးနံၤကိးဟါဒဲး. ဒီးဖဲန့ၣ်အဆၢကတီၢ်န့ၣ် ဘိလၢအဂ့ၤတဖျၢၣ်န့ၣ် တဲဝဲဒၣ်ဘိလၢအတဂ့ၤတဖျၢၣ်, တဲဝဲဒၣ်နီၤ, န့ၣ်မ့ၢ်ဒီး နတဂ့ၤဘၣ်ဒီး ပှၤမ့ၢ်ဒၢးနၤထံနာ်က့န့ၣ် နစိာ်ထံခဲလၢာ်ခဲဆ့တန့ၢ်ဘၣ်. အဖုမ့ၢ်က့ၤတုၤလၢဟံၣ်န့ၣ် ထံအိၣ်တ့ၢ်လၢဘိပူၤတစဲးဖိလီၤ. နခီဖျိလၢ ပကတဲလဲၣ် နအသုံးတကျဘၣ်မ့ၢ်နီၤ, ခီဖျိလၢနပူၤအိၣ်, ခီဖျိလၢနထူၣ်ဖျိအဃိသတးန့ၣ်. ဒီးဖဲန့ၣ်အဆၢကတီၢ်န့ၣ် ဘိလၢအတပှဲၤတဖျၢၣ်န့ၣ်မ့ၢ်နီၤ, လၢအခံထူၣ်ဖျိတဖျၢၣ် လၢအတဲာ်တဖျၢၣ်န့ၣ် အဝဲအသးတမုာ်ဘၣ်နီၤ, တနံၤဘၣ်တနံၤန့ၣ် သးကညီၤဝဲဒၣ်အကစၢ်. ဘၣ်ဆၣ်သနာ်က့န့ၣ် လၢအအိၣ်တနံၤဘီန့ၣ် အဝဲကွၢ်လီၤဝဲဒၣ်အကစၢ်အမဲာ်ဒီးတဲဝဲဒၣ်နီၤ, ဝံသးစူၤယၤနီၤ, ယတဂ့ၤဘၣ်မ့ၢ်နီၤ, ယမ့ၢ်ဒၣ်ဘိလၢအထူၣ်ဖျိလၢအတဲာ်အဃိသတးန့ၣ်ဒီး ထီဘိဖဲလၢနဝံယၤန့ၣ် ယစိာ်န့ၢ်နၤထံခဲလၢာ်ခဲဆ့တန့ၢ်ဘၣ်မ့ၢ်နီၤ, ယတဒ်သိးလၢဘိလၢအကပၤတဖျၢၣ်ဘၣ်. ဖဲန့ၣ်န့ၣ် အကစၢ်တဲအီၤ, ခီဖျိလၢနဃိအဃိသတးန့ၣ် နသ့ၣ်ညါဧါနီၤ, ဖဲလၢယယီၣ်နၤန့ၣ် ခီဖျိလၢနထူၣ်ဖျိအဃိသတးန့ၣ် လၢခံနံၣ်အတီၢ်ပူၤ ဖဲလၢယဟဲက့ၤကျဲဒီဘိန့ၣ် ယသူၣ်အီၣ်သူၣ်အီတၢ်, ယသူၣ်ဝဲဒၣ်တၢ်သူတၢ်သၣ်ဖိဖီဖိသ့ၣ်တဖၣ်, အဝဲသ့ၣ်ခီဖျိလၢနထူၣ်ဖျိဒ်န့ၣ်အဃိသတးထံန့ၣ် လီၤလၢအဝဲသ့ၣ်အိၣ်ကိးနံၤဒဲးလၢဂီၤတဘျီ လၢဟါတဘျီ, အဃိသတးန့ၣ် ယအီၣ်ဘၣ်ဝဲဒၣ်တၢ်သူတၢ်သၣ်သ့ၣ်တဖၣ်အံၤ ဒီးဟီၣ်ခိၣ်ညၣ်ထံးသ့ၣ်တဖၣ်အံၤစ့ၢ်ကီး မၤန့ၢ်ဘၣ်ထံလၢနဃိ, အဃိသတးန့ၣ် ဖီဖိသ့ၣ်တဖၣ်စ့ၢ်ကီးန့ၣ် ဃံဝဲလၤဝဲ. ဖဲန့ၣ်အဆၢကတီၢ်န့ၣ် ဘိလၢအခံထူၣ်ဖျိတဖျၢၣ် ဘိလၢအတလၢတပှဲၤတဖျၢၣ်န့ၣ် သ့ၣ်ညါလီၤက့ၤအတၢ်မ့ၢ်တၢ်အီနီၤ, ယမ့ၢ်ထူၣ်ဖျိ ယမ့ၢ်တလၢတပှဲၤဘၣ်ဆၣ် ယကဲဘျုးကဲဖှိၣ်ဒံးမ့ၢ်လၢဟီၣ်ခိၣ်ညၣ်ထံးအဂီၢ်, လၢတၢ်သူတၢ်သၣ်သ့ၣ်တဖၣ်အဂီၢ်, လၢဖီဖိသ့ၣ်တဖၣ်အဂီၢ်, အဃိသတးန့ၣ် အဝဲသးခုက့ၤဝဲဒၣ်လၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးပဝဲနာ်က့န့ၣ် ပသ့ၣ်ညါလီၤပတၢ်မ့ၢ်တၢ်လီၤ, ပတလၢတပှဲၤနီတဂၤဘၣ်. ပတၢ်အိၣ်မူန့ၣ် ပတလၢထီၣ်ဘးနီတဂၤဘၣ်. ဘၣ်ဆၣ်ကစၢ်ခရံာ်သူပှၤလီၤ. ကစၢ်ခရံာ်သူပှၤလၢအလီၢ်အကျဲအသနၢၣ်ဒၣ်ပဝဲ. အဃိသတးန့ၣ်ဒီး ပတၢ်အိၣ်မူတၢ်လဲၤခီဖျိ, ပတၢ်ထံၣ်, ပမဲာ်ချံအတၢ်ထံၣ် မ့ၢ်ဂံၢ်စၢ်ဘါစၢ်အဃိန့ၣ်ဒီး ပကဃ့ဘါထုကဖၣ်လၢကစၢ်ယွၤအအိၣ်, လၢပကထံၣ်ထီၣ်က့ၤတၢ်ကပီၤ, လၢပကထံၣ်က့ၤကစၢ်ယွၤအလၤကပီၤ, လၢပကထံၣ်က့ၤပဒီပုၢ်ဒီဝဲၢ်ပှၤလၢပခိၣ်ပဃၢၤ ပှၤလၢပှၤတဂၤဘၣ်တဂၤလၢအဘၣ်ထွဲဒီးပှၤလၢတၢ်ဂ့ၤ, ဒီးကဒုးသူၣ်မံသးမံက့ၤပှၤ, ဒီးကဒုးအိၣ်ဆူၣ်အိၣ်ချ့က့ၤပနီၢ်ခိဖံးဘ့ၣ်ညၣ်လး အဒိၣ်ကတၢၢ်ပတၢ်ထံၣ်လၢတနံၤအံၤတၢ်အိၣ်မူ, ဒီးတၢ်လဲၤခီဖျိခါဆူမဲာ်ညါစ့ၢ်ကီးန့ၣ်တက့ၢ်. ခဲကဲတနွံဒုဒီး ပကမၤလိဘၣ်ဃးလၢကစၢ်ယ့ၣ်ၡူးခရံာ်မၤဘျါဝဲဒၣ် ပှၤစုသံခီၣ်သံဘၣ်နီၤ, ပှၤလၢပမ့ၢ်တဲလၢဘၣ်ဃးလၢထူၣ်ပျၢ်တၢ်ဆူးတၢ်ဆါဘၣ်. ခဲကဲတနွံဒုဒီး ပကမၤလိတၢ်ဂ့ၢ်ဝဲန့ၣ် ဒီးပကဟံးန့ၢ်ကဒါက့ၤ တၢ်ဂံၢ်တၢ်ဘါအသီတမံၤလၢတၢ်လဲၤခီဖျိအဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး.